ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ် 15 သီနီၤ 2023 နံၣ်န့ၣ် ထံၣ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢသုးက့ 5 လီၢ်ကဝီၤဘၣ်ဃးလၢ ကၠိတဖၣ်နီၤ ဆဲးအိၣ်ထီၣ်ကဒါက့ၤသး ဒ်သိးလၢပနီၢ်ကစၢ် တၢ်ထံၣ်ဟံးထီၣ်ဘၣ်ကၠိအသိးနီၤ တၢ်ကစီၣ်ပာ်ဖျါတခါဒီးလၢသုးက့ 6 လီၢ်ကဝီၤနီၤ ဖဲဃိၣ်သီဖျၢၣ်နီၤ ဖဲမဟါတနံၤန့ၣ် တၢ်ဒုးကဲထီၣ်ဝဲက့ၤနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်နီၤ တၢ်ကစီၣ်ပာ်ဖျါတၢ်မ့ၢ်တခါဒီး လၢကရ့ၣ်နံၤကီၢ်စဲၣ်နီၤ လၢဖရူစိၤတၢ်လီၢ်န့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် ဘၣ်တၢ်ခးဒုၣ်ဒါသုးမီၤစိရိၤန့ၣ် သံဝဲဒၣ်အါဂီၢ်နီၤ ပၣ်ဃုာ်ဒီးအသုးခိၣ်ဒိၣ်အဝဲဒၣ်သုးရ့ၣ်ခိၣ်တဂၤ ဒီးပှၤန့ၢ်ဝဲဒၣ်စုကဝဲၤန့ၣ် ကျိနးကျီၣ် 20 ဘျဲၣ်နီၤ အခိၣ် 20 ဘျဲၣ် တၢ်ကစီၣ်ပာ်ဖျါနီၤ မ့ၢ်တၢ်ကစီၣ်လၢအမုာ်လီၤနီၤ. တဲဆိလၢဝဲဒၣ်သုးက့ 5 လီၢ်ကဝီၤနီၤ ပဝဲဒၣ်သုးက့ 5 မုၢ်တြီၢ်ကီၢ်ရ့ၣ်နီၤ ဖဲဖၣ်ပူၣ်မးနီၤ ဖၣ်ပူၣ်ဟီၣ်ကဝီၤပူၤနီၤ ကၠိတဖၣ်ဆဲးအိးထီၣ်ကဒါက့ၤအသး ဒ်နီၢ်ကစၢ်တၢ်ထဲးဂံၢ်ထဲးဘါကၠိအသိးနီၤ လၢကညီကီၢ်စဲၣ် ဖၣ်ပူၣ်ဝ့ၢ်ဒီးနီၤ ကီၢ်ဆၣ်ဒူသဝီတဖၣ်အပူၤ ခီဖျိသုးမီၤစိရိၤစုတီၤဖီလာ်ကူၣ်သ့ ပှၤမၤတၢ်ဖိတဖၣ်ဟးထီၣ်လၢမူဒါတၢ်ဖံးတၢ်မၤအပူၤနီၤ အါဂီၢ်အဃိ ကၠိတဖၣ် တၢ်ဆဲးအိးထီၣ်ကဒါက့ၤဝဲ ဒ်နီၢ်ကစၢ်တၢ်ထဲးဂံၢ်ထဲးဘါကၠိအသိးအဂ့ၢ်န့ၣ်နီၤ သ့ၣ်ညါဘၣ်လၢဖၣ်ပူၣ်လီၢ်ကဝီၤ ကမျၢၢ်တဖၣ်အအိၣ်န့ၣ်လီၤနီၤ. ဖဲအပူၤကွံာ်နီၤ 2022 ဒီး 2023 လါအီကူး အခါနီၤ KNU ကညီဒီကလုာ်စၢဖှိၣ်ကရၢထုးထီၣ် လံာ်ပလီၢ်သုးမီၤစိရိၤစုတီၤဖီလာ် ဝဲၤကျိၤပှၤမၤတၢ်ဖိတဖၣ်လၢနီၤ ကဟးထီၣ်ကွံာ်ခဲလၢာ်ဒီးဖဲန့ၣ်ဝံၤအလီၢ်ခံ ဟီၣ်ကဝီၤဖဲန့ၣ်အပူၤနီၤ ကၠိတဖၣ်တၢ်ကသိၣ်လိကန့ၢ် ဖိသၣ်လံာ်အဂီၢ် ခီဖျိကၠိသရၣ် ကၠိသရၣ်မုၣ်တဖၣ်နီၤ တအိၣ်ဘၣ်အဃိနီၤ ပှၤဘၣ်အကိးငါက့ၤဝဲဒၣ် ပှၤဖျိထီၣ်ကၠိအတီၤ 10 ဒီးပှၤဖျိထီၣ်ဖၠၣ်စိမိၤတဖၣ်ဒီးနီၤ တၢ်သိၣ်လိန့ၢ် ပှၤကၠိဖိတဖၣ်ဒ်ကီၢ်ပယီၤပဒိၣ်အလံာ်ညိၣ်သိၣ်ဒိၣ်အိၣ်ပာ်ဝဲအသိးအဂ့ၢ်န့ၣ်နီၤ ဖၣ်ပူၣ်လီၢ်ကဝီၤကမျၢၢ်တဂၤစံးဝဲန့ၣ်လီၤနီၤ. ပှၤကညီတၢ်ကတိၤန့ၣ် မ့ၢ်တဖးညီနုၢ်ဘၣ်န့ၣ် ယဘၣ်န့ၣ် တၢ်န့ၣ် ခီမ့မ့ၢ်လၢ သင်ရိုးညွှန်းတမ်းမး လံာ်ဒ်သိးလၢကီၢ်ပယီၤသိၣ်လိဝဲအသိးန့ၣ်မးနီၤ တမ့ၢ်လၢဝဲဒၣ် ဒ်သိးလၢကီၢ်သူလ့ၤတပာ်သိၣ်အသိးဘၣ်နီၤ ခီမ့ၢ်သိးကဲဒ်သိးလၢအသိၣ်ညီနုၢ်အပူၤတ့ၢ်ဝဲမးနီၤ. အဝဲစံးဝဲလၢဒၣ်ဖဲဖၣ်ပူၣ်အံၤနီၤ အါဒၣ်တက့ၢ်န့ၣ် ပှၤမၤတၢ်ဖိတဖၣ်တအိၣ်လၢၤဘၣ်နီၤ ဖဲဖၣ်ပူၣ်အံၤ ဆူၣ်ချ့ပှၤမၤတၢ်ဖိနီၤ ကူၣ်သ့ပှၤမၤတၢ်ဖိခဲလၢာ် အိၣ်တ့ၢ်က့ၤစှၤကိာ်ဖိလီၤနီၤ. တနီၤန့ၣ်ဟးသုးလီၢ်သုးကျဲလၢတၢ်လီၢ်အဂၤနီၤ တနီၤခီန့ၣ် လဲၤထီၣ်ဃုဖံးဃုမၤလၢယိၤကီၢ်မးနီၤ. ပှၤမၤတၢ်ဖိတဖၣ်အါဒၣ်တက့ၢ်န့ၣ် တအိၣ်လၢၤဘၣ်. ခဲအံၤန့ၣ် ဖၣ်ပူၣ်ဝ့ၢ်ပူၤမ့ၢ်ဂ့ၤနီၤ သဝီပူၤမ့ၢ်ဂ့ၤ နီၢ်ကစၢ်တၢ်ထဲးဂံၢ်ထဲးဘါ ကၠိအိၣ်ဘၣ်ဆၣ် တမ့ၢ်ပဒိၣ်ကူၣ်သ့ပှၤမၤတၢ်ဖိတဖၣ်မၤလိဝဲလၢၤဘၣ် တဖၣ်နီၤ မၤလိဝဲလၢၤဘၣ်နီၤ. ပှၤကိးငါက့ၤကၠိသရၣ်လၢတၢ်ချၢဃံဒ်န့ၣ်မ့ၢ်နီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ် လၢဖၣ်ပူၣ်ဟီၣ်ကဝီၤပူၤ ကိးမုၢ်နံၤဒဲးဃၣ်ဃၣ် တၢ်ဒုးကဲထီၣ်ဝဲ လၢဟီၣ်ကဝီၤ KNU သုးက့ 5 အပှၤဒီးပယီၤသုးခိးကီၢ်ဆၢ BGF အဘၢၣ်စၢၤဒီးနီၤ တၢ်ဒုးကဲထီၣ်တုၤဝဲလၢဖၣ်ပူၣ်ဝ့ၢ်ပူၤညါအသိးနီၤ တၢ်အိၣ်သးအံၤ ကဲထီၣ်ပၢၢ်တုၤလၢသုးကီၣ်ကးအတၢ်ပၢတၢ်ပြးလဲၤတရံးအသးတန့ၢ်လၢၤဘၣ်အဂ့ၢ်န့ၣ် KNU တကပၤစံးဝဲဒၣ်န့ၣ်လီၤနီၤ. တၢ်အိးထီၣ်နီၢ်ကစၢ်တၢ်ထဲးဂံၢ်ထဲးဘါကၠိအံၤန့ၣ် တသ့ဖဲအသ့လီၢ်ကဝီၤပှၤကၠိဖိတဖၣ် ထၢဝဲဒၣ်ပှၤကၠိဖိတဂၤန့ၣ်နီၤ တကလးကးဒီးနီၤ မ့ၢ်ဝံၤန့ၣ် အဝဲသ့ၣ်ကိးငါကဒါက့ၤကၠိသရၣ် ကၠိသရၣ်မုၣ်တဖၣ်အဂ့ၢ်န့ၣ်နီၤ ကၠိဖိမိၢ်ပၢ်တဂၤစံးဝဲဒၣ်ဒ်အံၤန့ၣ်လီၤနီၤ. ဖဲပအိၣ်အံၤန့ၣ် အါဒၣ်တက့ၢ်ကၠိ သဝီကိးဖျၢၣ်ဒဲးန့ၣ်နီၤ ကၠိအိးထီၣ်လီၤနီၤ. ကၠိကိးဖျၢၣ်ဒဲးန့ၣ် မၤလိဝဲဒ်လဲၣ်န့ၣ် ပှၤကၠိဖိတဂၤန့ၣ် ဘၣ်ဟ့ၣ်တကလးကး တသ့ဖဲအသ့ဒီးပှၤကိးငါသရၣ်တဖၣ်မ့ၢ်နီၤနီၤ. ဘၣ်တဲဒ်လဲၣ်န့ၣ် သရၣ်မုၣ်တဖၣ်အံၤန့ၣ် ပှၤကိးငါအီၤအဃိ တဘၣ်ဂီၢ်ဒ်သိးသရၣ်လီၢ်လံၤတဖၣ်ဘၣ်မ့ၢ်နီၤနီၤ. တဘၣ်ဂီၢ်ဘၣ်နာ်က့န့ၣ် ဖဲအအိၣ်န့ၣ် ဘၣ်မၤဒ်အံၤန့ၣ်လီၤ အဂ့ၢ်န့ၣ်စံးဝဲန့ၣ်လီၤနီၤ. အမ့ၢ်မ့ၢ်တခါန့ၣ် တၢ်လၢကၠိသရၣ်န့ၣ် မ့ၢ်လဲၤထီၣ်ကၠိသရၣ်တၢ်မၤလိန့ၣ်မ့ၢ်နီၤ. ဝံၤမ့ၢ်ကီၢ်ကၠီၣ်တဲၣ်ပူၤန့ၣ် ပကဲကၠိသရၣ်မၤဖျိထီၣ်ကၠိသရၣ်န့ၣ် ဘၣ်မၤလိဒီးပိၣ်တနံၣ်ဒံးနီၤ. ကဲထီၣ်ကၠိသရၣ်လဲၤတဲမ့ၢ်နီၤ. နာ်က့နဖျိထီၣ်တီၤ 10 နဖျိထီၣ်ဖၠၣ်စိမိၤလံန့ၣ် နသိၣ်လိလံသ့လဲၣ် ဘၣ်တမံၤမ့ၢ်နီၤ. ဘၣ်ဃးကၠိလၢ KNU သုးက့ 5 ဟီၣ်ကဝီၤပူၤတဖၣ်န့ၣ် တၢ်ဆဲးအိးထီၣ်သိၣ်လိဝဲဒၣ်နီၢ်ကစၢ်တၢ်ထဲးဂံၢ်ထဲးဘါကၠိအသိး တၢ်ဂ့ၢ်အံၤန့ၣ်နီၤ ကညီကူၣ်သ့စဲးလၤဝဲၤကျိၤ KECD လီၢ်ခၢၣ်သးဝဲၤကျိၤခိၣ်ပဒိၣ်စီၤလီၤအဲၣ်မူ စံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤ. ပနုာ်လီၤန့ၣ်နီၤ တုၤထဲဖၣ်ပူၣ်ဝ့ၢ် ကဝီၤဒ့ယဲၢ်ဘ့ၣ်အပူၤလီၤနီၤ. ဖဲန့ၣ်ပအိးထီၣ်ကၠိန့ၣ်ဒီး တုၤလၢတီၤခၢၣ်သးကၠိ, ကၠိတနီၤန့ၣ် ဟံးဝဲဒၣ်ပလံာ်ညိၣ်သိၣ်ဒိၣ်လီၤနီၤ. ဘၣ်ဆၣ်ကၠိသရၣ်တနီၤန့ၣ် အဝဲသ့ၣ်တနၢ်ပၢၢ်ပလံာ်အတၢ်ကတိၤဘၣ်နီၤ. မ့ၢ်ဝံၤန့ၣ် ပလဲၤဆှၢကၠိလံာ်မိၢ်ပှၢ် တချုးဆၢဃုာ်တီၢ်ဘၣ်စ့ၢ်ကီးအဃိဒီး ပမၢအသိၣ်လိဝဲလၢကီၢ်ပယီၤပဒိၣ်အလံာ် ညိၣ်သိၣ်ဒိၣ်န့ၣ်လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ် စးထီၣ်ဖဲလၢ 2021 တုၤနံၣ်စိတၢ်စိကမီၤ အလီၢ်ခံန့ၣ် ပှၤကၠိဖိလၢ အထီၣ်ကၠိလၢကီၢ်ပယီၤပဒိၣ်စုတီၤဖီလာ်ကၠိတဖၣ် ပှၤကၠိဖိတနီၤန့ၣ် ခီဖျိအဝဲသ့ၣ်ဟဲထီၣ်မၤလိက့ၤတၢ်လၢ KECD ကၠိတဖၣ်အဃိန့ၣ် KECD စုတီၤဖီလာ်ကၠိတနီၤန့ၣ် ပှၤကၠိဖိနီၣ်ဂံၢ်ဟဲအါထီၣ်ဝဲဒၣ်န့ၣ်လီၤ. ကၠိသရၣ်မုၣ်တဂၤ လၢအဘၣ်တၢ်ပတုာ်ကွံာ်အီၤလၢမူဒါအပူၤအံၤန့ၣ် စံးဝဲလၢ မ့မ့ၢ်ပဝဲဒၣ်န့ၣ် ပတတီၣ်ထီၣ်လံာ်ဟးထီၣ်ဘၣ်နီၤ, အဝဲသ့ၣ်မ့ၢ်ဘၣ်သးထုးဟးထီၣ် ဒီးတၢ်ထုးဟးထီၣ်ဝဲန့ၣ် KNU စ့ၢ်ကီးထုးထီၣ်တၢ်ကလုၢ်အဃိဒီး ပတသိၣ်လိလံာ်ဘၣ်နီၤ. ထံကီၢ်အတၢ်အိၣ်သးမ့ၢ်ဂ့ၤထီၣ်ဒီး မးပကက့ၤသိၣ်လိကဒါက့ၤတၢ်လီၤမ့ၢ်နီၤ. ခဲအံၤန့ၣ် ပတသိၣ်လိဘၣ်နီၤ, တၢ်န့ၣ်အိၣ်ခံနံၣ်လံနီၤ. လၢဖၣ်ပူၣ်အံၤ ကူၣ်သ့ပှၤမၤတၢ်ဖိမ့ၢ်အိၣ်အမျး 100 န့ၣ်နီၤ, ကအိၣ်တ့ၢ်က့ၤထဲ 30 မျးကယၤလီၤနီၤ. အဝဲ 70 မျးကယၤန့ၣ် အိၣ်လၢတၢ်လီၢ်အဂၤနီၤ, လဲၤအိၣ် လဲၤထီၣ်လၢထံဂုၤကီၢ်ဂၤဒီး လဲၤထီၣ်လၢထံဂုၤကီၢ်ဂၤလၢာ်လံနီၤ. ဝဲၤကျိၤကိးဘိဒဲးလၢဖၣ်ပူၣ်ဝ့ၢ်ပူၤအံၤန့ၣ် တၢ်လီၢ်တတီၤမး ပှၤတမၤတၢ်လၢၤဘၣ်အဂ့ၢ်န့ၣ် စံးဝဲန့ၣ်လီၤ. အမ့ၢ်နီၤ ဘ့ၣ်ကီၢ်အဝဲဒၣ်ဖၣ်ပူၣ်ဝ့ၢ်ပူၤန့ၣ် တၢ်လၢဝဲၤကျိၤကိးဘိဒဲးလၢပှၤမၤတၢ်ရူလၢတ့နီၤ, သ့ၣ်ပှၢ်ရူမ့ၢ်ဂ့ၤ, အစဲးဘျဲယ့ရူနီၤ, တၢ်သူၣ်တၢ်ဖျးရူမ့ၢ်ဂ့ၤ, ဒီးလၢ ခဲလၢာ်မ့ၢ်နီၤ, ဒုၣ်ဒါသုးမီၤစိရိၤစုဒုၣ်စုတီၤဘၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤတအိၣ်နီတခါလၢၤဘၣ်. ယတခွါမုၣ်ဂၤန့ၣ် အဝဲမၤတၢ်လၢသ့ၣ်ပှၢ်မ့ၢ်နီၤ, ခဲန့ၣ် အဝဲန့ၣ်တအိၣ်လၢယဟဲထီၣ်အိၣ်ဝဲလၢ ကီၢ်ကၠီၣ်တဲၣ်ပူၤဘၣ်လံနီၤ. အိၣ်နီတမံၤတအိၣ်လၢၤဘၣ်နီၤ, မၤတသ့လၢၤဘၣ်နီၤ. KNU သုးက့ 5 လီၢ်ကဝီၤဒူသဝီတဖၣ်န့ၣ် ကၠိလၢတၢ်ဆဲးအိးထီၣ် ကိးငါသရၣ် သရၣ်မုၣ်တဖၣ် ဒ်နီၢ်ကစၢ်တၢ်ထဲးဂံၢ်ထဲးဘါကၠိအသိးအံၤနီၤ, တမ့ၢ်ထဲလၢဖၣ်ပူၣ်ကီၢ်ဆၣ်တဘ့ၣ်အပူၤဘၣ်ဒီးနီၤ, မ့မ့ၢ်တခီလၢ KNU တၢ်ပၢဟီၣ်ကဝီၤလၢအဂၤတဖၣ်တခီန့ၣ်နီၤ, တၢ်အိးထီၣ်ကၠိသိၣ်လိဝဲ ဒ်အံၤစ့ၢ်ကီး အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. အမ့ၢ်ဒီးတၢ်လီၢ်လၢသုးက့ 6 ဂ့ၤ သုးက့ အိၣ်ဝဲသုးက့ 7 တဘ့ၣ်နီၤ, သုးက့ 7 တဂ့ၤ အိၣ်ဝဲလၢဒုၣ်ဒါသုးမီၤစိရိၤအတၢ်သိၣ်လိကၠိတၢ်ပၢတၢ်ပြးဖီလာ်လီၤကၠိမ့ၢ်နီၤ. သုးက့ 7 လီၢ်ကဝီၤန့ၣ် တၢ်ကစီၣ်န့ၣ် မ့ၢ် KIC တၢ်ကစီၣ်န့ၣ် ထံၣ်ဘၣ်လံမ့ၢ်နီၤ, post လီၤဝဲလီၤလံ. နဂ့ၤ ယကကွၢ်လၢခံ ယကကျိးထံ မ့မ့ၢ်ကွၢ်လၢခိးကျိးထံဝဲမ့ၢ်လီၤ ယကတဲပၠးပမိၢ်သရၣ်သမါလီၤနီၤ. ဝဲဒၣ်သုးက့ 7 အခိၣ်အနၢ်မ့ၢ်ဝဲဒၣ်လၢကီၢ်ရ့ၣ်ခိၣ်မ့ၢ်နီၤ, ဖဲမဟါတနံၤလီၤနီၤ ထုးထီၣ်ရၤလီၤဝဲတၢ်ပာ်သးတၢ်ပာ်ဖျါမ့ၢ်နီၤ. အဝဲသ့ၣ်န့ၣ်ကလဲၤဝဲလၢ NCA အကျဲလီၤနီၤ. NCA ကျဲန့ၣ် ခီပညီ အတဟါမၢ်ဒံးဘၣ်မ့ၢ်နီၤ. အဒၣ် စီၤမင်းထွန်းနာ်က့န့ၣ် တမ့ၢ်လၢအတၢ်မၤလီၤမၢ်ဝဲဒံးဘၣ်. ခီပညီ NCA န့ၣ် အိၣ်မူအိၣ်ဂဲၤတပှၢ်တၢၢ်လံမ့ၢ်. ကန့ၣ်လၢပူၤတ့ၢ်ဝဲန့ၣ် အဝဲသ့ၣ်တဲလၢ NCA န့ၣ် လီၤမၢ်လံကဲကဲဘၣ်န့ၣ် ခဲအံၤပၢၢ်ဒီးလံနီၤ. သုးက့ 7 တဘ့ၣ်န့ၣ် ကမၤလၢ NCA အကျဲသနူအတၢ်လဲၤကျဲလီၤနီၤ. ဒီးယကတဲပၠးဝဲဒၣ်တၢ်ကစီၣ်လၢသုးက့ 6 လီၢ်ကဝီၤနီၤ, တၢ်ဒုးကစီၣ်နီၤ. ဖဲမဟါတနံၤန့ၣ် သုးက့ 6 လီၢ်ကဝီၤန့ၣ် လၢ ဘုရားသုံးဆူမ့ၢ် လၢဃိၣ်သၣ်ဖျၢၣ်တပၤန့ၣ် တၢ်ဒုးကဲထီၣ်က့ၤနီၤ. မ့ၢ်တခါဃီလၢပှၤလဲၤထီၣ်သ့န့ၢ်စခါန့ၣ်မ့ၢ်မးနီၤ, တၢ်လီၢ်တထံၣ်သိးနီၤ ကိးဝဲနီၤ. တဲဝဲဒၣ် ယိၤဒီးကီၢ်ပယီၤအဆၢနီၤ ဖဲဃိၣ်သၣ်ဖျၢၣ် မြို့နယ်ခွဲမ့ၢ်နီၤ, ကီၢ်ဆၣ်အဒ့နီၤ တၢ်ဒုးကဲထီၣ်ဝဲဒၣ် ဖဲကညီကီၢ်စဲၣ်ဝဲဒၣ်ဖဲဃိၣ်သၣ်ဖျၢၣ်နီၤ အကိးဝဲဒၣ်လၢ ဝီၢ်ရီကီၢ်ဆၣ်နီၤ, ချၢၣ်တကူၣ်တၢၢ်သဝီ ဘၣ်ကိးယါမ့ၢ်နီၤ, ပှၤကညီကိးယါမ့ၢ် တၢ်လံာ်မံၤအကွဲးလၢပယီၤကျိာ်န့ၣ်, ဖးလၢညါယဖးန့ၣ် ပှၤအဝဲဒၣ်ပှၤ comment က့ၤမ့ၢ် ယသ့ၣ်ညါက့ၤန့ၣ်, ခလဲၣ်တကိးန့ၣ် ကျေးရွာ ကိးဒၣ်, ခလဲၣ်ဒီးဝဲဒၣ် မ့ၢ်ကဟံးခီပညီန့ၣ် ခလဲၣ်ဒီးတၢ်ခၢၣ်သးမ့ၢ်နီၤ, အဝဲဒၣ်တကူၣ်တၢၢ်ဒီး တၢ်တကိးန့ၣ် တကိးမ့ၢ်နီၤ, တကိးလၢအတၢၢ်မ့ၢ်နီၤ, နာ်က့မ့ၢ်လၢပှၤကညီကိးလၢ မ့ၢ်တဲလၢချၢၣ်တကူၣ်တၢၢ်ဒီး ချၢၣ်မ့ၢ်နီၤ, တကူၣ်တၢၢ်န့ၣ် အဝဲတကိးန့ၣ်နီၤ, ချၢၣ်တကူၣ်တၢၢ်သဝီ, ဖဲမဟါတနံၤန့ၣ် လါစဲးထ့ဘၢၣ် 14 သီနီၤ, ဒုၣ်ဒါသုးမီၤစိရိၤဒီးပဝဲဒၣ် KNU ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ်မ့ၢ်လၢ KNA ကညီထူၣ်ဖျဲးသုးမုၢ်ဒိၣ် အဘၢၣ်စၢၤတၢ်ဒုးကဲထီၣ်ဝဲဒၣ်န့ၣ် သ့ၣ်ညါဝဲလၢလီၢ်ကဝီၤဖိအိၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤန့ၣ် အိၣ်ဝဲလၢတလၢၤကီၢ်ဆၣ်လၢကၠဲးမရီ ဒီးလၢမုၢ်ဒိၣ်တကပၤန့ၣ် ဟဲထီၣ်ဝဲလၢသုးက့ 6 လီၢ်ကဝီၤနီၤ, ဟဲထီၣ်တုၤဝဲဒၣ်ဖဲယိၤဒီးကီၢ်ပယီၤအဆၢနီၤ, ဖဲဃိၣ်သၣ်ဖျၢၣ် ချၢၣ်တကူၣ်တၢၢ်သဝီအကရူၢ်ပူၤန့ၣ်လီၤနီၤ. ကန့ၣ်အခီန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဘၣ်တိသဂၢၢ်ဝဲဒၣ်ဒီး ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် ဖဲဂီၤခီန့ၣ် တၢ်ဒုးကဲထီၣ် စးထီၣ်တၢ်ဒုးကဲထီၣ်ဝဲဒၣ်ဒီးနီၤ, ဒုၣ်ဒါသုးမီၤစိရိၤတကပၤန့ၣ် ဟဲခးလီၤစၢၤဒၣ်ဒီးကဘီယူၤသ့ၣ်တဖၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကဘီယူၤန့ၣ် ဟဲခးလီၤဝဲဒၣ်လီၤနီၤ, ဘၣ်ဝဲဒၣ်ပှၤဟံၣ်ပှၤဃီအိၣ်ဝဲစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲအဂီၤခိၣ်ဂီၤထံးသ့ၣ်တဖၣ်ဖဲ ကိးဝဲဒၣ်ချၢၣ်နီၤ, ချၢၣ်သဝီဖိ, သဝီဖိန့ၣ်မ့ၢ်တမ့ၢ်, ချၢၣ်သဝီ ယွၤလ့မ့ၢ်နီၤ, ချဲယွၤလ့န့ၣ်မ့ၢ် ခီဖျိချဲယွၤလ့ ချၢၣ်သဝီအဆံးမ့ၢ်နီၤ, ဒီးဒၣ် မ့ၢ်ဟီသဝီန့ၣ် မ့ၢ်ဝဲဒၣ်လၢဝ့ၢ်လီၢ်လံၤသဝီနီၤ, သဝီသၢဖျၢၣ်န့ၣ်မ့ၢ်နီၤ, လီၢ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲနီၤ, ကန့ၣ်အဃိန့ၣ် အဝဲသ့ၣ်ဃ့ၢ်ထီၣ်ဝဲန့ၣ် ပှၤကတးထီၣ်ကွံာ်အိၣ်ဝဲဒၣ်တနီၤန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအကဘီယူၤန့ၣ် ဟဲခးလီၤတၢ်ဖဲ ချဲယွၤ ချဲလ့ယွၤနီၤ, ချဲလ့န့ၣ် ချၢၣ်ဖိတဝီနီၤ, ချဲလ့ဒီးအဝဲဒၣ် ချၢၣ်ဖိမ့ၢ်နီၤ, တမ့ၢ်ချၢၣ်ဖးဒိၣ်ဘၣ်, ချၢၣ်ဖိသဝီနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် မ့ၢ်ဝဲဒၣ်လၢ ချၢၣ်တကူၣ်တၢၢ်သဝီနီၤ, ဒီး ရဲစခန်း အဝဲဒၣ် အပယီၤသ့ၣ်တဖၣ်န့ၣ် တၢ်ခိၣ်တိၤလိၤလၢအဝဲဒၣ် အသုးပလံးစခန်းတၢ်လီၢ်နီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအပလံးသုးကလၢၤတဒၣ် အအိၣ်တွဲဃုာ်ဝဲဒၣ်ဒီး သုးခိးကီၢ်ဆၢနီၤ, ဒီး BGF သ့ၣ်တဖၣ်န့ၣ် အိၣ်ဝဲဆ့ၣ်နီၤဝဲဒၣ် တၢ်လီၢ်တတီၤန့ၣ် ပှၤဝဲဒၣ် KNLA ကညီဒီကလုာ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဒုးဝဲခဲအံၤခဲအံၤ အိၣ်ဝဲဒၣ်န့ၣ်လီၤနီၤ. ကန့ၣ်အဃိဒီး ဒုၣ်ဒါ တၢ်ဒုးကဲထီၣ်ဝဲဒၣ်အံၤန့ၣ် တၢ်ဒုးအဝဲန့ၣ် ခါဆူမဲာ်ညါန့ၣ် ကကဲထီၣ်ဝဲဆူၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဆူမဲာ်ညါတၢ်ဒုးကဆူၣ်မးလၢလီၢ်ကဝီၤဖဲန့ၣ်နီၤ. လၢအပူၤကွံာ်လါ July နာ်က့န့ၣ် ချၢၣ်တကူၣ်တၢၢ်သဝီကရူၢ်ထဲ ကရူၢ်အကိးပူၤအံၤနီၤ, ဒုၣ်ဒါသုးမီၤစိရိၤအသုးကျိၤဟဲနုာ်လီၤဝဲအဃိန့ၣ် ဘၣ်တိသဂၢၢ်ဒီးပဝဲဒၣ် KNLA ကညီဒီကလုာ်သုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ် အိၣ်ဝဲဒၣ်လံဒီး လီၢ်ကဝီၤကမျၢၢ်ထံဖိကီၢ်ဖိန့ၣ် လၢကထိကထိဃၣ်ဃၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲလၢတၢ်ပူၤဖျဲးသးသမူလီၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲအံၤမ့ၢ်ဝဲဒၣ်လၢသုးက့ဃုလီၢ်ကဝီၤလၢ ဃိၣ်သၢဖျၢၣ်နီၤ, ဃိၣ်သၢဖျၢၣ်တၢ်ကပၤဝဲဒၣ် တၢ်ဒုးကစီၣ်နီၤ. ဖဲမဟါတခါန့ၣ်မ့ၢ် မဟါတခါန့ၣ် ပှၤထီၣ်သ့ဝဲဒၣ်အဝဲဒၣ်န့ၣ်မ့ၢ်နီၤ, အဝဲန့ၣ်လၢ ယံာ်တယၣ်စခန်းတခါန့ၣ် တဲလၢဝဲဒၣ် ထံမိၢ်ဘိ ဒုၣ်ဒါသုးမီၤစိရိၤအသုးစခန်းနီၤ, အန့ၣ်ပှၤထီၣ်သ့လၢစခန်းမး, အံၤခါန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟဲထီၣ်အဃိန့ၣ် တၢ်ခးဝဲဒၣ်သံဝဲ, တၢ်ဒုးကဲထီၣ်မးနီၤ, အသံစရီမတၤဒီး တၢ်ပာ်ဖျါတအိၣ်ဘၣ်နီၤ. ဒီးကတဲဘၣ်ဒီးလၢ တၢ်ဒုးကစီၣ်လၢကရံၣ်နံၣ်ကီၢ်စဲၣ်နီၤ, ပှၤကရံၣ်နံၣ်ကီၢ်စဲၣ်ဒီး ဘၣ်တဲလၢအဖးန့ၢ်လီၤနီၤ, အဝဲတၢ်ဒုးကဲထီၣ်ရ့မ့ၢ်ကဲထီၣ်တဘှဲတဘှဲန့ၣ် ဖးန့ၢ်လီၤဒ်သိးပှၤတဲမးနီၤ. တဲဝဲဖဲ ကရံၣ်နံၣ်ကီၢ်စဲၣ်မးနီၤ, ဖဲဖရူစိကီၢ်ဆၣ်အကိးပူၤနီၤ, သဝီတဖျၢၣ်န့ၣ် ကိးဝဲလၢ မၤခရီၣ်ရှ့နီၤ, မၤခရီၣ်ရှ့သဝီအဂီၢ် တၢ်ဒုးကဲထီၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ် အသုးရ့ၣ်ခိၣ်တဂၤနီၤ, ဒီးပှၤသုးခိၣ်အါဂီၢ်နီၤ, ပှၤသ့န့ၢ်ဝဲဒၣ်တၢ်စုကဝဲၤဒီးကျိန့ၣ် အိၣ်ဝဲဒၣ်အခိၣ် 20 ဒီးကျိချံပှၤသၣ်အါဂီၢ်န့ၣ်လီၤနီၤ. ကရံၣ်နံၣ်ကီၢ်စဲၣ်ဖဲဖရူစိကီၢ်ဆၣ်အကိးပူၤ မၤခရီၣ်ရှ့နီၤ, သဝီအဂီၢ်ထံးန့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤပှၤန့ၣ် သံဝဲဒၣ်အသုးရ့ၣ်ခိၣ် ဒုဗိုလ်မှူးကြီးမးနီၤ, သုးခိၣ်ဒိၣ်ဂီၢ်ဂ့ၢ်တဂၤ, ပၣ်ဃုာ်ဒီးပှၤသုးဖိခဲလၢာ်န့ၣ် အိၣ်ဝဲအါဂီၢ်နီၤ, အနီၣ်ဂံၢ်နီၣ်ဒွးတဲလီၤတံၢ်အီၤ အါဂီၢ်လီၤနီၤ, မ့ၢ်အါပျၢ်နီၤ, ဒီးပှၤသ့န့ၢ်ဝဲဒၣ်တၢ်စုကဝဲၤအါဂီၢ်ဒီး ပဝဲဒၣ်ကရံၣ်နံၣ်သုးမုၢ်ဒိၣ်နီၤ, ပှၤလၢ ကရံၣ်နံၣ်သုးမုၢ်ဒိၣ်ဒီးပှၤမ့ၢ်မ့ၢ်သုးခိၣ်ဖးဒိၣ်တဂၤမံၤလၢ ဘိၣ် ဖိနဲၣ်နီၤ, ဗိုလ်မှူးကြီး သုးခိၣ်ဒိၣ်ဖိနဲၣ်စံးဝဲဒၣ်န့ၣ်လီၤနီၤ. ဖဲလါစဲးပထ့ဘၢၣ် 12 သီနံၤန့ၣ် ဖဲလွဲၢ်ကီၢ်ကီၢ်ဆၣ် ဒီးဒံမီဆိကီၢ်ဆၣ် အိၣ်ဝဲဖဲန့ၣ်န့ၣ် ဟဲထီၣ်ဝဲလၢဖရူစိကီၢ်ဆၣ်တကပၤနီၤ, ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်န့ၣ် ဟဲတုၤဝဲဒၣ်ဖဲဖရူစိကီၢ်ဆၣ် မၤခရီၣ်ရှ့မးနီၤ, မၤခရီၣ်ရှ့သဝီအဂီၢ်ထံးန့ၣ် ပှၤနုာ်လီၤခးဖဲန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးခိၣ်ဒိၣ်တဂၤဒီးပှၤသုးဖိအါဂီၢ်ဒီး ပှၤသ့န့ၢ်ဝဲဒၣ်စုကဝဲၤကျိန့ၣ် အခိၣ် 20 ဖျၢၣ်နီၤ, လၢကျိချံပှၤသၣ်အါဂီၢ်န့ၣ်လီၤနီၤ. ဖဲလွဲၢ်ကီၢ်ငွေတောင်ဒီးဒံမီဆိ အဝဲဒၣ်အိၣ်ဝဲလၢလွဲၢ်ကီၢ်နီၤ, လၢငွေတောင်ဒီးဒံမီဆိန့ၣ် ဟဲထီၣ်ဝဲလၢဖရူစိ, ဟဲထီၣ်ဝဲလၢဖရူစိန့ၣ်လီၤနီၤ. ပှၤဖဲထီၣ်ဖရူစိဆၢကတီၢ်န့ၣ် ဟဲထီၣ်ဝဲတုၤဖဲ နၢ်ဖဲနီၤ, အိၣ်လၢနၢ်ဖဲနီၤ လဲၤဒီးလၢဘီလခဲ, လၢဘီလခဲန့ၣ် ကလဲၤဒီးလၢဖးစီမးနီၤ, လၢဖးစီဒီးကထီၣ်ဝဲလၢတဲလၢမဲာ်စဲးန့ၣ်နီၤ, လၢမဲာ်စဲးန့ၣ် ကန့ၣ်အဃိန့ၣ် အဝဲသ့ၣ်ဟဲထီၣ်ကန့ၣ် တမတီၢ်တမတီၢ်န့ၣ် ဟဲဝဲတုၤဖဲတဲ မၤခရီၣ်ရှ့သဝီအဂီၢ်ထံး အဆၢဒၣ်တစဲးတဒၣ်, အဃိန့ၣ် ပှၤလဲၤ အတၢ်ဒုးကဲထီၣ်ဖဲန့ၣ်န့ၣ် ပှၤန့ၢ်ဘၣ်တၢ်စုကဝဲၤန့ၣ် အကျိန့ၣ် န့ၢ်ဝဲကျိအကျီၢ် 10 တုၤလၢကျီၢ် 20 ညါမးနီၤ. ဒီးဒုၣ်ဒါသုးမီၤစိရိၤအတၢ်သံတၢ်ဆါန့ၣ် အိၣ်ဝဲအါဂီၢ်လီၤနီၤ. ပှၤသ့န့ၢ်ဝဲဒၣ် ဘဲးဒ့စ့ဂီၤန့ၣ် ပှၤထံၣ်န့ၢ်ဝဲဒၣ်ဘဲးဒ့စ့န့ၣ် အိၣ်ပၣ်ဃုာ်ဒီးတဲ သုးရ့ၣ်ခိၣ်မးနီၤ, အဘဲးဒ့စ့ပၣ်ဃုာ်ဝဲဒၣ်န့ၣ်နီၤ မ့ၢ်ဝဲဒၣ်လၢ KA ကရံၣ်နံၣ်သုးမုၢ်ဒိၣ် သုးခိၣ်ဒိၣ်တဂၤမံၤလၢဖိနဲၣ် စံးဝဲဒၣ်န့ၣ်လီၤနီၤ. ကရံၣ်နံၣ် ကီၢ်စဲၣ်အကိးပူၤနီၤ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်ဂံၢ်ဘါအါဂီၢ်နီၤ ခဲန့ၣ် ဟဲထီၣ်မၤတၢ်ထီၣ်ဒုး အိၣ် အိၣ်ဝဲဒၣ်ဒီးတၢ်သံတၢ်ဘၣ်ဒိဘၣ်ထံးန့ၣ် အိၣ်အါအါစ့ၢ်ကီးလီၤနီၤ. ဖဲတနံၣ်ညါဘၣ် 2023 နံၣ်အတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤဖဲကရ့ၣ်နံၤကီၢ်စဲၣ်ပူၤန့ၣ် ဟဲခးတၢ်ဒီးကဘီယူၤန့ၣ် အိၣ်ဝဲဒၣ်အဘျီ 400 ဘျဲၣ်လံနီၤ. ဒီးခးကျိဖးဒိၣ် 120 မမ န့ၣ် ခးဝဲဒီးယူၤကိးမုၢ်နံၤဒဲးမးနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ခးဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ခးဝဲဒၣ် ဒီးရှးလီၤမး ခးဝဲထီဘိဒီးယူၤလီၤ. ခးဝဲဒၣ်ကျိဖးဒိၣ်မ့ၢ်လၢ 120 မမ နီၤ သူဝဲအါတကတၢၢ်န့ၣ် 120 မမ န့ၣ်လီၤနီၤ. လၢအပူၤကွံာ် 2022 နာ်က့န့ၣ် စးထီၣ်လၢ 2022 တုၤလၢ 2023 မးနီၤ ဒုၣ်ဒါသုးမီၤစိရိၤန့ၣ် တုၤလၢ လါဝဲအံၤမး လါစဲးပထ့ဘၢၣ်ခဲအံၤန့ၣ် ကရ့ၣ်နံၤကီၢ်စဲၣ်ကိးပူၤန့ၣ် ဟဲတၢၤလီၤလၢကဘီယူၤန့ၣ် ပှၤဒွးနီၣ်မၤနီၣ်မၤဃါန့ၣ် အိၣ်ဝဲဒၣ်အဘျီ 400 ဘျဲၣ်လံနီၤ. အိၣ်ဝဲဒၣ်ဂ့ၢ်န့ၣ်နီၤ ကရ့ၣ်နံၤသုးမုၢ်ဒိၣ်အသုးခိၣ်ဒိၣ်မံၤလၢဖုန်းန့ၣ် စံးဝဲဒၣ်န့ၣ်လီၤနီၤ. အဝဲအံၤမ့ၢ်လၢကရ့ၣ်နံၤကီၢ်စဲၣ်အတၢ်ဒုးကစီၣ်တဘိနီၤ သ့ဝဲဒၣ်စုကဝဲၤဒီး ရှးမနၢ်ဖုၣ်လီၤဒီးဝဲနီၤ RPG ဒံးဘၣ်ယဲန့ၣ် အဝဲဒၣ် N info န့ၣ် မ့ၢ်လၢ ကျိအတွဲဃုာ်ဒီး 79 န့ၣ် ပၣ်ခံကျီၢ်ဒီး NA1 NA2 အဝဲဒၣ် စဲးလး စဲးလးဖိကဲ စဲးလးဖးဒိၣ် ကယံမံနၤကပာ်ဃုာ်န့ၣ် အဂီၢ်ဒုး ကပာ်ယၤနၤ အဂီၢ်ကပာ်လီၤအါဘျီကွၢ် ဖျါတရှဲယဲဘၣ်နီၤ. မ့ၢ်ဒီဒူၣ်တထၢန့ၣ် ကျိအကျီၢ် 20 ဘျဲၣ်မးနီၤ. ကျိချံပှၤသၣ် RPG ချံန့ၣ် ဒီဒူၣ် န့ၢ်ဝဲ RPG ချံနီၤ. မ့မ့ၢ်လၢ အတဲ 60 မမ ဒၣ်ချံန့ၣ် ဝဲတယၤသုးကျိၤမးနီၤ. တၢ်လၢသုးကျိၤန့ၣ်ဟးန့ၣ် ကကၠိၣ်ဝဲလၢ RPG ချံမးနီၤ. အဝဲဒၣ် ဆ့မိယတၢ်သ့ၣ်န့ၣ် ဘၣ်ကၠိၣ်လၢကျိကျါန့ၣ်မးနီၤ. အဒၣ် 60 မမ တကပာ်နီတခိၣ်ဘၣ်နီၤ. အဒၣ် 60 မမ တဘၣ်ပာ်နီၤ. အသုးကျိၤဝဲန့ၣ် ပာ်ဃုာ်ဒီး တၢ်ယံမူဒံးနီၤ. တၢ်ယံမူသုးကျိၤဝဲန့ၣ်ဒီး နီၣ်ဂံၢ်နီၣ်ဒွးဒီး 100 န့ၣ် စှၤကတၢၢ်လီၤ. 100 မ့ၢ် 70 80 ကဘၣ်အိၣ်မးနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. ကရ့ၣ်နံၤသုးမုၢ်ဒိၣ်ဒီး ဝဲမ့ၢ်မၤတၢ်ဒုးတပှဲၤတပှဲၤန့ၣ် န့ၢ်ဘၣ်တၢ်ဒီဒူၣ်တထၢနီၤ. နကတၢ်လိၣ်ဘၣ်န့ၣ် အိၣ်ဒီဒူၣ်တထၢစ့ၢ်ကီးနီၤ. အပူၤတကွံာ်န့ၣ် လိၣ်ဘၣ်ဝဲဒၣ်ကျိမိၢ်ပှၢ်ခိၣ် 100 န့ၣ် န့ၢ်ဝဲလံ လိၣ်ဒီးကျိချံနီၤခါန့ၣ် မၤဝဲဒၣ်အ campaign န့ၣ် န့ၢ်ဝဲဒၣ်ဝဲလံနီၤ. မ့ၢ်န့ၢ်ဝဲန့ၣ်တဲ မ့ၢ်န့ၢ်လၢပှၤန့ၣ် ကထီၣ်သ့ဝဲဒၣ် နေပြည်တော် မး အဝဲတဲဝဲတဲနၤတၢ်ကဲထီၣ်နၤ, နတချုးသ့ နေပြည်တော် ဒံးဘၣ်န့ၣ် ဘၣ်မၤဆိလၢ လွိုင်ကော် ယဲနီၤ, လွိုင်ကော် ဒီးဘၣ်မၤရှဲဘျီဝံၤမးကထီၣ် နေပြည်တော်, အဝဲဒၣ် လွတ်မြောက်နယ်မြေ န့ၣ် ကကဲထီၣ်ဆိကတၢၢ်န့ၣ် ဝဲဒၣ်ကီၢ်စဲၣ်န့ၣ် ပှၤပဲာ်ထံနီၤဖးန့ၣ် ကမ့ၢ်ဝဲဒၣ်ကရ့ၣ်နံၤကီၢ်စဲၣ်လီၤမးနီၤ, မ့ၢ်လၢအဝဲသ့ၣ်ကီၢ်စဲၣ်ဃီဒီးအံၤမးနီၤ, နသုးနီၣ်ဂံၢ်မ့ၢ်တီၤယဲအံၤန့ၣ် နသ့န့ၣ်နီၤ, မ့ၢ်ထီၣ်လီၤမ့ၢ်လဲၣ်ယဲဒ်န့ၣ် သ့တကွဲးလၢန့ၣ် အိၣ်ဟိဒီတကွဲးန့ၣ်, ခဲဒၣ်လၢအသ့ဝဲန့ၣ်သ့ၣ်တဖၣ်ဒ်သိးလၢ မဲာ်စဲးအဝ့ၢ်ဒီး ဒုၣ်ဒါသုးမီၤစိရိၤဟဲကးဘူးတန့ၢ်နီတထံၣ်ဒံးနီၤ, ကန့ၣ်အဃိန့ၣ် အဝဲသ့ဝဲန့ၣ်ဆ့ၣ်နီၤဝဲန့ၣ်နီၤ, ဝဲဒၣ် ကညီကီၢ်စဲၣ်တၢ်လီၢ်လၢပှၤသ့ဝဲန့ၣ်လၢပူၤတ့ၢ်အိၣ်ဒီဒူၣ်ယဲန့ၣ် ဆ့ၣ်နီၤန့ၢ်မးနီၤ, ဆ့ၣ်နီၤန့ၢ်ခဲအိၣ်လၢတဲလၢခးတီၤမးနီၤ, လၢခးတီၤခါန့ၣ် ပှၤဆ့ၣ်နီၤန့ၢ်မးနီၤ, လၢပူၤတ့ၢ်မးလၢ တၢ်လဲၤလၢ လၢအဝဲဒၣ်ဝ့ၢ်သီလၢနပၤန့ၣ်နီၤ, ပှၤထီၣ်ဝဲန့ၣ်က့ၤနီၤ, ဆ့ၣ်နီၤတန့ၢ်ဘၣ်လၢခံန့ၣ် ပဒုၣ်ဒါသုးမီၤစိရိၤဟဲထီၣ်ထီၣ်ဘျီန့ၣ် လၢခံပဘၣ်ပျဲကဒါက့ၤဒီးနီၤ, ဒီးလၢ ကီးတရံးပၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်မၤသ့န့ၢ်ဒီဒူၣ်ဒီထၢန့ၣ် နာ်က့ပှၤဆ့ၣ်နီၤတန့ၢ်ဘၣ်မးတဲယဲန့ၣ်မးနီၤ, မ့ၢ်ကရ့ၣ်နံၤထီၣ်ဝဲန့ၣ် ထံၣ်ဆ့ၣ်နီၤန့ၣ်ညါတပှၢ်တၢၢ်ဒီး အဝဲဒၣ် မဲာ်စဲးကီၢ်ဆၣ် ကီၢ်ဆၣ်ဒီဘ့ၣ်ကိးဒုၣ်ဒါသုးမီၤစိရိၤအသုးကလၢၤအိၣ်ဖျဲၣ် 10 ဘျဲၣ်န့ၣ် သ့ဝဲပျဲလီၤဆ့ၣ်နီၤဝဲန့ၣ်ကၠီနီၤ, အဝဲန့ၣ် မ့ၢ်ဝဲဒၣ်မၤနၢၤဖးဒိၣ်တခါလီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလဲၣ်နီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤမ့ၢ်အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.